နၤလၢအဂ့ၤ နၤလၢအဂ့ၤ တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, မၤဒၣ်တၢ်ကူးတၢ်ကတဲထီၣ်တၢ်န့ၣ် အဝဲဘၣ်သးဟဲပာ်ဖျါထီၣ်သးယံၤနၤနီၤ ဆူၣ်ဘၣ်ယၤဒိၣ်တဲာ်, အဝဲဒၣ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါလၢ Daily News Online တၢ်တခါအံၤန့ၣ် တဘၣ်ထွဲဘၣ်ဃးလိာ်သးဒီးထံဂ့ၢ်ကီၢ်ဂ့ၢ် တၢ်ဒုးတၢ်ယၤအဂ့ၢ်ကျိၤဘၣ်, ဘၣ်ဃးလိာ်သးဒီးနီၢ်ဒီမါဝၤခံဂၤတၢ်ဂ့ၢ်တၢ်ကျိၤ အဝဲအံၤန့ၣ် တမ့ၢ်လၢလီၢ်မံခိၣ်အတၢ်ကစီၣ်ဘၣ်, ဘၣ်ဃးကဒီးဝဲဒၣ်လၢတၢ်ကဆှဲကဆှီ အကစီၣ်န့ၣ်လီၤ. မၤသးဒ်လဲၣ်န့ၣ် Daily News အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ်လၢယိၤကျိာ်ဒ်အံၤ တဲဝဲ เกินทนไหว สาวฟ้องหย่าสามีจากเหตุอาบน้ำแปรงฟันแค่สัปดาห์ละครั้ง တဲဝဲဒၣ်လၢတူၢ်ဝဲတန့ၢ်ဘၣ် တဲဝဲဒၣ် ယဒိၣ်မုၣ်ပှၢ်တဂၤ အဝဲဒၣ်လဲၤဃ့ဝဲဒၣ်လံာ်လီၤဖးဒီးအဝၤ တၢ်လၢထံဂုၤကီၢ်ဂၤန့ၣ် နကဃ့လံာ်လီၤဖးညီကၣ်ကံၣ် တမ့ၢ်တၢ်လၢအညီဘၣ်, နကဘၣ်လဲၤလိာ်ဘၢလိာ်ကွီၢ်လိာ်သး အဃိသတးဒီးန့ၣ် အဝဲဒၣ်လဲၤလိာ်ဘၢလိာ်ကွီၢ်ဝဲဒၣ်အဝၤန့ၣ် ဃ့လီၤဖးဝဲဒၣ်လၢစံၣ်ညီၣ်ကွီၢ် ဒ်သိးဒီးစံၣ်ညီၣ်ကွီၢ်ကစံၣ်ညီၣ်တဲာ်န့ၢ်အီၤ တၢ်ဂ့ၢ်တၢ်ကျိၤန့ၣ် တမ့ၢ်တၢ်နီတမံၤဘၣ်. တဲဝဲဒၣ်လၢအဝၤတဂၤအံၤန့ၣ် တၢ်ကဆှဲကဆှီတအိၣ်ဘၣ် တဲဝဲ, အဝဲဒၣ်လုထံ ဒီးအဝဲထူၣ်မဲန့ၣ် ထဲတနွံန့ၣ်တဘျီဧိၤလီၤ တဲဝဲဒၣ်ဒ်န့ၣ်. ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤ မုၢ်ပှၢ်ကံတဂၤဒီးတူၢ်ဝဲဒၣ်တန့ၢ်ဘၣ် တဲဝဲဒၣ်ပှၤ နတၢ်တခါန့ၣ်ဒုးဘၣ်ဒီးကဆူၣ်တလၢလၢသးဂီၢ်တစဲးဖိ တဲဝဲဒၣ်အဃိသတးဒီးန့ၣ်ဒီး သးမ့ၢ်အိၣ်ဃုာ်ဒီးနၤန့ၣ်ဒုး တပ့ၢ်တၢ်ဘၣ် တဲဝဲဒၣ် သးတူၢ်တန့ၢ်သးကိးတကဲဘၣ် တဲဝဲဒၣ်ဒ်န့ၣ်. ခီပညီပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒီး ပတဲလၢဘၣ်အၢဘၣ်သီဒီး ပတဲသ့ကီလီၤ. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးလၢ တူရကီ အကီၢ် လၢညါပကိးလၢတူရကီ တဲဝဲဒၣ်တူရကီပိာ်မုၣ်တဂၤ လဲၤတၢၢ်ဝဲဒၣ်လၢ စံၣ်ညီၣ်ကွီၢ် ဒ်သိးဒီးတၢ်ကစံၣ်ညီၣ်လီၤဖးန့ၢ်အီၤဒီးအဝၤ တဲဝဲဒၣ်. တဲဝဲဒၣ်လၢသးဝၤန့ၣ် တအံးထွဲကွၢ်ထွဲလီၤအနီၢ်ကစၢ်သးဘၣ်, တအဲၣ်တၢ်ကဆှဲကဆှီဘၣ် တဲဝဲ. ဟဲသးခီဖျိလၢသးဝၤတဂၤအံၤန့ၣ် အလုၢ်ထံဒီးအထူၣ်မဲန့ၣ် တနွံထဲတဘျီဧိၤန့ၣ်လီၤ. အဝဲန့ၣ်ဒုးဟဲသးလၢပံဒံလၢယဆိကမိၣ်သးဘၣ်ဒီးတမ့ၢ်ဘၣ်, ပံဒံလၢဆါပၠးကလၢာ် ပံဒံလၢကသံၣ်ထူၣ်မဲကလၢာ်ဒ်န့ၣ်ဃီ တဲတသ့ဘၣ်. တမ့ၢ်ဂ့ၤတလၢ်ဂ့ၤ ပှၤတၢ်ကသံၣ်ထူၣ်မဲဒီးဆါပၠးန့ၣ် တမ့ၢ်လၢအပှ့ၤဒိၣ်ထဲန့ၣ်တယဲၢ်, ပမ့ၢ်တဲလၢတၢ်ကတိၤအလၢာ်န့ၣ် အဃိသတးဒီးန့ၣ်ဒီး ပပှ့ၤအီၤန့ၣ်လီၤ. အန့ၣ်ဒီးတဲဝဲဒၣ်ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒုးကဲဝဲဒၣ် တၢ်ဂ့ၢ်တၢ်ကျိၤဖးထီဖးယွဲၢ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. တဲဝ့ၤတဲဝီၤတၢ်သးပ့ၤနီၣ်တဲက့ၤတၢ်ကစီၣ်အမုၢ်နံၤ ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 2 2 2024 ဖဲအပူၤကွံာ်တကၠိဖိအံၤလီၤ. ဖဲ 8 နၣ်ရံၣ် အမံးနံး 30 ဖဲမုၢ်နၤခီ ဖဲအပူၤကွံာ်လီၤ. ခဲခါအံၤခီန့ၣ် 9 နၣ်ရံၣ် အမံးနံး 30 ဘျဲၣ် ဖဲအပူၤကွံာ် 1 နၣ်ရံၣ်လီၤ. တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ တၢ်ကစီၣ် ဂ့ၢ်ခီၣ်ထံးအတၢ်ကစီၣ်လၢတူရကီအကီၢ်န့ၣ် အဝဲပာ်ဖျါထီၣ်ဝဲဒၣ်တၢ်ပိာ်မုၣ်တဂၤ အမံၤနီၢ်ကီၢ်ဒုး တကိးဖျါထီၣ်ဝဲဒၣ်ဘၣ် သူဝဲဒၣ်တၢ်ကတိၤလၢအဖုၣ်တဲဝဲအမံၤလၢ AY တၢ်ပိာ်မုၣ်တဂၤအံၤ အဝဲဒၣ်လဲၤထီၣ်ဝဲဒၣ်လၢရူလၢတ့ ဒ်သိးဒီး စံၣ်ညီၣ်ကွီၢ်ကစံၣ်ညီၣ်တဲာ်န့ၢ်အီၤလၢအဝဲကလီၤဖးဒီးအဝၤ, အဝၤတဂၤန့ၣ်ဒီးကိးညီအမံၤလိာ်ကွဲလၢ CY တဲဝဲဒၣ် C တဖျၢၣ်ဒီး Y တဖျၢၣ် အဝဲ အတၢ်ဂ့ၢ်တၢ်ကျိၤန့ၣ် ဒ်သိးဒီးတၢ်ကစီၣ်ခိၣ်တီဖီလာ်န့ၣ်လီၤ. တဲဝဲသးဝၤတဂၤအံၤ တမ့ၢ်ပှၤလၢအအဲၣ်တၢ်ကဆှဲကဆှီဘၣ်, တအဲၣ်တၢ်ကဆှဲကဆှီထဲန့ၣ်တဘၣ် သူဝဲဒၣ်ဒ်န့ၣ်. မ့ၢ်တဲလၢတအဲၣ်တၢ်ကဆှဲကဆှီဘၣ်ဒီး အတၢ်န့ၣ်ကဆူၣ်တလၢ တဲဝဲဒၣ်လၢတကွၢ်ထွဲ တအံးထွဲကွၢ်ထွဲလီၤ အနီၢ်ကစၢ်ဒၣ်ဝဲတၢ်ကဆှဲကဆှီထဲန့ၣ်တဘၣ်, ဟဲသးလၢအဝဲထူၣ်မဲတနွံထဲတဘျီ, လုၢ်ထံတနွံထဲတဘျီန့ၣ် ပှၤတဲဝဲဒၣ်မ့ၢ်အကိာ်ပူၤတဆူန့ၣ်ဒုး တၢ်နၢတပှံၢ်နၢတပှံၢ်ရၤမးတဲဝဲ, ဒီးအကံၢ်လၤပူၤဒီးအနီၢ်ကစၢ်န့ၣ်ဒုး တဲလၢတဂ့ၤလီၤ တဲဝဲဒၣ်, တၢ်လၢကံၢ်လၤပူၤနၢခါန့ၣ် ပှၤတလိၣ်တဲပှၤဂၤနၢဘၣ်, ဘၣ်ဘျီနၢဘၣ်ကစၢ်နာ်က့တမုာ်ဘၣ်ခဲလၢာ်လီၤ. အဃိသတးဒီးန့ၣ်ဒုး မါတဂၤဒုးတဲဝဲဒၣ် လၢတၢ်တူၢ်ဘၣ်တခါအံၤ လၢသးဂီၢ်န့ၣ်ဒီး နးနးကျံၤကျံၤဒိၣ်မးန့ၣ်လီၤ. တဲဝဲအကိာ်ပူၤဒီးအမိၢ်ပှၢ် အတၢ်နၢတပှံၢ်နၢတပှံၢ်တခါအံၤန့ၣ် နၢခါတၢ်တလီၤဂာ်ညါအုၣ်ဘၣ်. မ့မ့ၢ်လၢညါအုၣ်အနၢန့ၣ်ဒီး ပှၤတဲဝဲဒၣ်လၢအနၢမူကဒီး, အံၤတခါဒုးတမ့ၢ်အနၢအုၣ်ဘၣ်, မ့ၢ်အနၢဆံၣ်ဘီ မ့ၢ်အနၢဖ့ မ့ၢ်အနၢဃးဃီ တဲတဘၣ်ဘၣ် ကွၢ်လၢပှၤကသူတၢ်ကတိၤလီၤ. အါဂၤတကသူဝဲအါမံၤအါမျိုးလီၤ. နၢခၣ်သၣ်တနီၤတဲဝဲဒၣ်ကန့ၣ် ဝံၤဘျီန့ၣ် တၢ်ကစီၣ်တဲကဒီးဝဲဒၣ်ဒ်အံၤ, တဲဝဲဒၣ်လၢ တၢ်ပိာ်မုၣ်တဂၤအပီၢ်ရီနီၤ ယိၤကိးဝဲဒၣ်လၢ ထနါ န့ၣ် အဝဲဒၣ်တုၤမ့ၢ်လၢ တၢ်ဂ့ၢ်ပှၤလဲၤထီၣ်ရူပှၤလဲၤထီၣ်တ့ဘျီန့ၣ်ဒီး လၢတၢ်စံၣ်ညီၣ်အလီၢ်ပစိာ်မဲာ်ညါနီၤ တၢ်ပိာ်မုၣ်တဂၤ အပီၢ်ရီန့ၣ်ဒီး အဝဲတၢ်လီၢ်တၢ်ကျဲန့ၣ် ဝ့ၢ်န့ၣ်ကိးဝဲဒၣ်လၢ Ankara အဝ့ၢ် အဝဲတဲဝဲဒၣ်ဒ်အံၤ ပီၢ်ရီတဂၤတဲန့ၢ်ခဲဝဲဒၣ်လၢတၢ်ပိာ်မုၣ်တဂၤန့ၣ် နီၤ တဲဝဲဒၣ်သး ပကတဲကလဲၣ် ယိၤကလူၢ်ခွါနီၤ အခီပညီန့ၣ် တဲလၢတၢ်ကတိၤဖုၣ်ဖုၣ် တၢ်ပိာ်မုၣ်တဂၤအံၤန့ၣ် အဝဲအိၣ်ဃုာ်ဒီးအဝၤ ဒီးအဝၤတဂၤအံၤန့ၣ် တဲဝဲအိၣ်ဒီးအတၢ်သကဲးပဝးနီၤ လၢတကြၢးဘၣ်တခါ နီၤ ဟဲသးခီဖျိလၢတဲဝဲ အဝၤတဂၤအံၤန့ၣ် ပှၤတဂၤ တမ့ၢ်ထဲလၢ နီၤ အတၢ်လုၢ်ထံတမုာ်ဘၣ် တၢ်ထိၣ်မဲတမုာ်ဘၣ် ဒီးနၢအုၣ်နၢဖုး နၢတပှံနၢတပှ့ၤ နၢဆံၣ်ဘိ နၢဆံၣ်ဘီရးမးန့ၣ် ထဲန့ၣ်န့ၣ်တကးဒံးဘၣ် နီၤ တဲဝဲဒၣ်ပှၤဖါအံၤန့ၣ် နီၤ ဖျီၣ်ခံဆ့ကၤသနာ်က့ပှၤတဂၤဧၢ တဲဝဲဒၣ်ကူဝဲဒၣ်တဘ့ၣ်န့ၣ် တပျ့ၤဝဲဒၣ်ယဲၢ်သီ တဲဝဲ အနၤ ဆ့ကၤတဘ့ၣ်န့ၣ် ကၤယဲၢ်သီဘျီဒုး ကျိးပျုၤယံၢ်ဘၣ်ပၠးလံ ပှၤတဂၤတၢ်တခါအံၤဒုး နီၤ တဲဝဲဒၣ်အတၢ်ခါန့ၣ်ဒုး အတၢ်မၤသးဒ်န့ၣ်တပှၢ်ကတၢၢ် နီၤ အဝဲန့ၣ်တၢ်ပိာ်မုၣ်တဂၤအပီၢ်ရီ နီၤ ပာ်ဖျါထီၣ်ဝဲဒၣ်လၢစံၣ်ညီၣ်ကွီၢ်အမဲာ်ညါဒ်န့ၣ် နီၤ တဲဝဲဒၣ်လၢယိၤကျိာ် နီၤ ฝ่ายจำเลยหรือสามีของลูกความมีพฤติกรรมสวมเสื้อผ้าซ้ำซากเพียงชุดเดียวติดต่อกันเป็นเวลาไม่ต่ำกว่า 5 วัน ထံၣ်အန့ၣ် တၢ်ပိာ်မုၣ်တဂၤအပီၢ်ရီတဲဝဲဒၣ်လၢ တၢ်ပိာ်ခွါတဂၤအံၤန့ၣ် ဆ့ကူဆ့ကၤလၢကၤဝဲဒၣ်ဖျီၣ်ခံမ့ၢ်ဂ့ၤ ဆ့ကၤမ့ၢ်ဂ့ၤန့ၣ်ဒီး တဘ့ၣ်န့ၣ်တပျ့ၤဝဲဒၣ်တစှၤန့ၢ်ဒံးယဲၢ်သီဘၣ်န့ၣ်လီၤ. အဂၤသ့ၣ်တဖၣ်လၢလုၢ်ထံတနွံတဘျီ ထိၣ်မဲတနွံတဘျီတခါန့ၣ် အဝဲန့ၣ်ပၣ်ဃုာ်ပၣ်ဂီၢ်စ့ၢ်ကီး နီၤ လၢတၢ်လဲၤလိာ်ဘၢလိာ်ကွီၢ်ဝဲဒၣ်တၢ်ပိာ်ခွါတဂၤအံၤ လၢတၢ်တဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တမ့ၢ်ထဲလၢတၢ်ပိာ်မုၣ်တဂၤဆီၣ်ဘံးဆီၣ်နၢၤဝဲဒၣ် အဝၤ နီၤ ထဲအဝဲအတၢ်ကတိၤထဲတဂၤဒီးပီၢ်ရီတမ့ၢ်ဘၣ်. အဝဲဟးဃုစ့ၢ်ကီးဝဲဒၣ်ပှၤအုၣ်သးလၢအဂီၢ် နီၤ မါတဂၤအံၤန့ၣ် မါခီနီၤ မတၤဒ်လဲၣ်မ့ၢ်ကီး မါအမံၤလၢ AY တဂၤအံၤန့ၣ် နီၤ ဟးဃုဝဲဒၣ်တၢ်အုၣ်သးလၢအဂီၢ်စ့ၢ်ကီး တဲဝဲဒၣ် နီၤ ခီယတဲတၢ်ခါလဲၣ်ဖဲလဲၣ် ယတဲတဲ ယဖုလဲၣ်ဖုလဲၣ်ဒီး ယထဲပျ့ၤဘျီ ယဃုက့ၤတဘၣ်လၢၤဘၣ်. အဝဲဃုဝဲဒၣ်ပှၤအုၣ်သးလၢအဂီၢ် နီၤ လၢအနီၢ်ကစၢ်ဒၣ်ဝဲအတံၤသကိးကျါ ဒီးဃုစ့ၢ်ကီးဝဲဒၣ်လၢအဝၤတဂၤအံၤအတံၤသကိးကျါစ့ၢ်ကီး နီၤ အဝဲဃုဝဲဒၣ်တၢ်အုၣ်သးန့ၣ် ဒ်သိးဒီး အတၢ်လိာ်ဘၢလိာ်ကွီၢ်ဝဲဒၣ်အဝၤတဘျီညါအံၤန့ၣ်ဒီး တၢ်အုၣ်သးသ့ၣ်တဖၣ်န့ၣ် ကကျၢၤမုဆူဝဲဒၣ် နီၤ အဃိသတးဒီးန့ၣ်ဒီး တဲဝဲဒၣ် ခဲလၢာ်ခဲဆ့န့ၣ် နီၤ ခဲလၢာ်ခဲဆ့န့ၣ် အုၣ်သးလၢတၢ်ပိာ်မုၣ်တဂၤအံၤ အဂီၢ်ကိးဒံကိးဂၤ နီၤ အခီပညီန့ၣ် ပဲာ်အၢပဲာ်သီဝဲဒၣ် နီၤ တၢ်ပိာ်မုၣ်တဂၤအံၤ အဝၤကိးဂၤဒဲးန့ၣ်လီၤ. အခီပညီန့ၣ် တဲတၢ်ကတိၤလၢာ်လၢာ်န့ၣ်ဒီး ဒ်သိးဒီး အဝဲတၢ်ပိာ်မုၣ်တဂၤအံၤ တဲဝဲဒၣ်လၢအဝၤတလုၢ်ထံဘၣ်န့ၣ် မ့ၢ်တီဝဲဒၣ်ခဲလၢာ်န့ၣ်လီၤ. ပှၤသ့ၣ်တဖၣ်န့ၣ် အုၣ်သးလၢတၢ်ပိာ်မုၣ်တဂၤအဂီၢ်အံၤဒ်အံၤ နီၤ ကိးဂၤဒဲး. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ နီၤ လၢစံၣ်ညီၣ်ကွီၢ်အတၢ်မၤနီၣ်မၤဃါ နီၤ ဖဲလၢပှၤလိာ်ဘၢလိာ်ကွီၢ်လိာ်သး လၢကွီၢ်အပူၤအဆၢကတီၢ်ခါန့ၣ် နီၤ ပှၤလၢအအုၣ်သးလၢတၢ်ပိာ်မုၣ်တဂၤအံၤ အဂီၢ်န့ၣ်ဒီး နီၤ ဘၣ်ဃးဒီးတၢ်လုၢ်ထံတနွံတဘျီ ဘၣ်ဘျီန့ၣ် တနွံဘၣ်တကးဘၣ် နီၤ တဲဝဲဒၣ်အသီ 10 ဘၣ်န့ၣ် လုၢ်ထံတဘျီ နီၤ ထိၣ်မဲသနာ်က့ဒ်န့ၣ်စ့ၢ်ကီး တဲဝဲဒၣ် တနွံန့ၣ်တဘျီ နီၤ ဘၣ်ဘျီဒီး မ့ၢ်ခုထီၣ်ဒီးတနွံန့ၣ်ခံဘျီ တဲဝဲ. အဃိသတးဒီးန့ၣ် ပှၤလၢအုၣ်သးလၢတၢ်ပိာ်မုၣ်တဂၤအံၤအဂီၢ်န့ၣ် နီၤ တဲဝဲဒၣ်လၢ ပှၤတၢ်ပိာ်ခွါတဂၤန့ၣ်ဒုးတဲလၢတဂ့ၤလီၤ. နီၤ မ့မ့ၢ်လၢအကသါန့ၣ်ဒုး နီၤ ကလံၤမ့ၢ်လိၤဘၣ်ဖုးလၢနၤန့ၣ်ဒုးတဲလၢတဂ့ၤ, တဲဝဲဒၣ်တူၢ်တန့ၢ်ကီးတကဲလၢၤဘၣ် နၢတမုာ်နၢတယုၢ်ဘၣ်, နီၤ ဒီးမ့ၢ်လီၤ တၢ်လၢပှၤကိာ်ပူၤနၢမ့ၢ်န့ၣ် နၢတမုာ်ဘၣ်စ့ဃဲ, နီၤ အဃိသတးဒီးကဲထီၣ်တၢ်ကီတၢ်ခဲဒိၣ်မး ဖဲနအိၣ်ဘူးဒီးပှၤတဂၤအံၤန့ၣ်, နီၤ တကးဒံးစ့ၢ်ကီးဘၣ်, နီၤ တၢ်ပိာ်ခွါတဂၤအံၤလီၤ လၢအမၤအသကိး မၤသကိးတၢ်ဒီးအီၤတဂၤ ဟဲအုၣ်သးစ့ၢ်ကီးလၢ အဝဲတၢ်ပိာ်ခွါတဂၤအံၤအမါအဂီၢ်, နီၤ ဟဲအုၣ်သးလၢစံးဝဲအဂီၢ်, တဲဝဲဒၣ်ဒ်သိးဒီးစံးဝဲတဂၤအံၤ လိာ်ဘၢလိာ်ကွီၢ်ဝဲဒၣ်အဝၤ လၢအတၢ်လုၢ်ထံတမုာ် ထိၣ်မဲတမုာ်, နီၤ ဆီတလဲဖျီၣ်ခံဆ့ကၤတမုာ်ဘၣ်တခါအံၤန့ၣ် တဲဝဲသးအုၣ်သးလၢမ့ၢ်တၢ်မ့ၢ်တၢ်တီလီၤ. ဘၣ်မနုၤအဃိသတးလဲၣ် တဲဝဲသးမၤသကိးတၢ်ဒီး တၢ်ပိာ်မုၣ်တဂၤအံၤအဝၤ အဝၤန့ၣ် တဲဝဲဒၣ်မ့ၢ်ပှၤတဂၤလၢနၢတပှံၢ်နၢတပှ့ၤရးမး တဲဝဲဒၣ် ယိၤတဲဝဲ နီၤ เหม็นรุนแรงมาก และทำให้เขาต้องทุกข์ทรมานเวลาอยู่ใกล้ နီၤ တဲဝဲဒၣ်လၢနၢတမုာ်ဒၢတယုၢ်ဘၣ် ပှၤဖဲသးမၤသကိးတၢ်ဒီးအဆၢကတီၢ်ခါန့ၣ် သးမ့ၢ်ဘၣ်အိၣ်ဘူးဒီးန့ၣ် ကဲထီၣ်မးတၢ်နးတၢ်ဖှီၣ်လၢသးဂီၢ်ဒိၣ်မးန့ၣ်လီၤ. တဲဝဲဒၣ်သးဘၣ်ကိးကသါဒီးသးကိးကသါလံ နီၤ သးမၤတပ့ၢ်လၢၤဘၣ် ကသါလၢကိာ်ပူၤဒီးသးအုးလၢတၢ်ကနုာ်လီၤလၢသးကလ့ၢ်သးကမီသးကဖုပူၤ တဲဝဲဒၣ် နီၤ ကဘၣ်ဒိဘၣ်ထံးဘၣ်ဖုးသ့ၣ်သ့ၣ်ဧါ တဲဝဲတၢ်နၢခါန့ၣ် နၢတမုာ်နၢတယုၢ်နၢတပျီၣ်ဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး လၢကတၢၢ်န့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ နီၤ တုၤမ့ၢ်လၢစံၣ်ညီၣ်ကွီၢ်နၢ်ဟူဘၣ်ဝဲဒၣ် နီၤ ပှၤအုၣ်သးလၢတၢ်ပိာ်မုၣ်တဂၤန့ၣ် အဂီၢ်တဂၤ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 ကလး နီၤ ဝံၤဘျီန့ၣ် တၢ်အုၣ်သးလၢဖျီၣ်ခံလၢဆ့ကၤလၢမနုၤသး မနုၤမတၤသ့ၣ်တဖၣ်ကပၤကပၤဘျီန့ၣ်ဒီး နီၤ စံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ်ဒ်အံၤ တဲဝဲဒၣ် အၣ်ကရၤ နီၤ အစံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်ဆၢတဲာ်န့ၢ်ဝဲဒၣ်လၢတၢ်ပိာ်မုၣ်တဂၤအံၤန့ၣ် နလီၤဖးဒီးနဝၤသ့လံ တဲဝဲဒၣ် နီၤ ဒီးတကးဒံးစ့ၢ်ကီးဘၣ် တချုးလၢကလီၤဖးဖးထီ ကလီၤဖးဖးယွဲၢ်ဘၣ်န့ၣ်ဒီး နီၤ စံၣ်ညီၣ်ကွီၢ်န့ၣ် မၢန့ၢ်ဆူၣ်ဝဲဒၣ်လၢဝၤတဂၤအံၤ တဲဝဲဒၣ် ကဘၣ်ဟ့ၣ်စ့ၢ်ကီးဝဲဒၣ်အမါစ့ လီၤလၢဝဲဒၣ်လၢအသူဝဲသ့ၣ်တဖၣ်အစ့န့ၣ် လၢ တူရကီ အစ့န့ၣ် ယဲၢ်ကလီၢ်လံရၤ တဲဝဲဒၣ် နီၤ အသူဝဲစ့န့ၣ်ကိးဒၣ်လၢလံရၤ နီၤ မ့မ့ၢ်လၢစ့ယိၤန့ၣ်ဒီး ကလီၤလၢဝဲဒၣ်စ့ 575,591 ဘးန့ၣ်လီၤ. အခီပညီ 575,508 အဝဲဘၣ်လီၤခိၣ်ခံကဒါက့ၤဝဲအမါ နီၤ ဘၣ်ဃးဒီးအတၢ်နၢအုၣ်နၢဖုးအတၢ်ထူၣ်မဲတမုာ်ဘၣ်တခါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးပဆၢဂ့ၤဆၢဝါက့ၤဒိၣ်မုၢ်ပှၢ်တဂၤအံၤဒီး မ့ၢ်ဃုလၢအသီမ့ၢ်မၤလၢအသီန့ၣ်ဒီး ဃုက့ၤအီၤပှၤလၢအထူၣ်မဲမုာ် နီၤ ပှၤလၢအလုၢ်ထံဆူၣ် ကဆှဲကဆှီကလာ် နီၤ ဒီးတၢ်လၢတၢ်ကဆှဲကဆှီမ့ၢ်န့ၣ် အရ့ဒိၣ်က့ၤနၤ နီၤ မ့ၢ်တဲမ့ၢ် join ဘၣ်ဃးဒီးလီၢ်မံခိၣ်တၢ်ဂ့ၢ် နလုၢ်ထံတမုာ်ဘၣ် ပှၤတဂၤမ့ၢ်နတကွံသၣ်တကျီၢ်န့ၣ် တလီၤအီၣ်တလီၤအီဘၣ် ပှၤတနၢဘူးနၢတံၢ်နတၢ်ဘၣ်ပှၤတဂၤ နီၤ လၢပှၤအိးထီၣ်ဒီးပှၤဘျံးခိၣ် ပှၤအိးထီၣ်ပှၤဘျံးခိၣ်လၢတၢ်တခါန့ၣ်တကျိၤဘျုးဘၣ် နီၤ အဲၣ်ဒိးကဘၣ်ကဆှီဒီကလာ်က့လီၤ. နၢမူနၢသါကလာ်မးန့ၣ်ဒီး ပှၤမၤဘူးလိာ်သးမုာ်လီၤ. နီၤ မ့ၢ်တုၤလၢနၢတမီၢ်န့ၣ်ဘျီ ဒ်ဆိကမိၣ်သးလီၢ်မံခိၣ်တၢ်ဂ့ၢ်ဒီး ပှၤတဆိကမိၣ်လိာ်သးလၢၤဘၣ် နီၤ တၢ်နၢမးပှၤတမုာ် အဃိသတးဒီးန့ၣ် ဒ်ယဆိကမိၣ်ပှၤဝဲန့ၣ် တမ့ၢ်လၢကစံယိဘၣ်အမါဘၣ် ယဆိကမိၣ်ဒ်န့ၣ်နီၤ တၢ်တနၢအုၣ်နၢဖုးတဘၢဘၢန့ၣ်ညါ အဃိသတးဒီးလၢခွါကညီအကျါဒီးတၢ်ဒ်အံၤသ့ၣ်တဖၣ်မ့ၢ်အိၣ်ဘၣ်ဖုးန့ၣ်ဒီးဝံသးစူၤလီၤနီၤ ထူၣ်အီၤသုမဲာ်က့နီၤ စှၤကတၢၢ်ခံသီတဘျီ နီၤ သၢသီတဘျီ ပကတဲတ့ၢ်မးနီၤ မ့ၢ် ပကတဲတ့ၢ်မးလၢအါန့ၢ်တမီၢ်န့ၣ်တဂ့ၤကကန့ၣ်မး နီၤ အဃိသတးဒီးန့ၣ် အဝဲအံၤ နီၤ ခီဖျိလၢတၢ်လုၢ်ထံတမုာ် နီၤ တၢ်ထူၣ်မဲတမုာ် နီၤ တၢ်ဆီတလဲဖျီၣ်ခံဆ့ကၤတမုာ်ဘၣ်တခါန့ၣ်ဒီး ကဲထီၣ်ဝဲတၢ်ကီတၢ်ခဲ နီၤ ပတီၢ်တုၤလၢအကတၢၢ်န့ၣ် ဘၣ်လီၤမုၢ်လီၤဖး ဘၣ်လၢကျိၣ်လၢစ့လၢဘၣ်လီၤကဒါက့ၤအမါန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါယတၢ်ကစီၣ် နီၤ လၢဟံးန့ၣ် ဒီးဟဲဟ့ၣ်ခီဟ့ၣ်နီၤလီၤတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ပှဲၤအံၤလီၤ. တၢ်ဘျုး.